သးဖှံကိးဂၤဒဲးနီၤ, ထံၣ်လိာ်ကဒီးသးအသီတဘျီလံနီၤ လၢဒံကိဒံ channel တနံၤညါအံၤ ယအဲၣ်ဒိးဟဲတဲပၠးဝဲဒၣ်လၢ ယသရၣ်ကၠိခိၣ်, ယသရၣ်တဂၤတကး ပှၤသရၣ်တဘျုးဂၤညါ, ဒီး သရၣ်ဒ်တကလုာ်န့ၣ် စ့ၢ်ကီး ယအဲၣ်ဒိးဟးက့ၤပာ်ဖျါထီၣ်အဂ့ၢ်နီၤ, ပလီၤဖးဒုးစးထီၣ်ဝဲလၢ ပဖိသၣ်ခွါန့ၣ် တုၤလၢပသးပှၢ်ဘၣ် ပတထံၣ်ဘၣ်နီတဘျီဒီး, ဒီးယဟးဃုက့ၤဝဲဒၣ်သရၣ်အိၣ်တဂၤနီၤ, မံၤလၢသရၣ်မါအီၣ်မၠၣ်သ့နီၤ, အကဲဝဲဒၣ် ဒူပျဲယၤကီၢ်ရ့ၣ်တီၤထီကၠိ အကၠိခိၣ် လီၢ်လံၤ ပကတဲမး, တဘျီခါန့ၣ် အဝဲ ဟ့ၣ်လီၤသးလၢ ကၠိန့ၣ် တၢ်ဆၢကတီၢ်န့ၣ်နီၤ, နံၣ်တဘျုးနံၣ်ညါက့ၤနီၤ, စးထီၣ်လၢအဟဲနုာ်လီၤ လၢ 1975 န့ၣ်နီၤ, ဒီးတုၤဝဲဒၣ်လၢ 1990 န့ၣ်နီၤ, တမီၢ်ယံၤဘၣ် အဝဲ ဟဲကဲဝဲဒၣ်ကၠိသရၣ်န့ၣ်နီၤ, ဒီးသရၣ်န့ၣ်တဂၤန့ၣ် ပမ့ၢ်ကဲလၢ ပမ့ၢ်တဲလၢဒူပျဲယၤကီၢ်ရ့ၣ်တီၤထီကၠိ ကၠိခိၣ်သရၣ်မါအီၣ်မၠၣ်သ့န့ၣ်နီၤ, အပှၤကၠိဖိအိၣ်ဒီဒူၣ်ခါအံၤ ယသ့ၣ်ညါလၢ ကီၢ်ပူၤမ့ၢ်ဂ့ၤ လၢကီၢ်ဆၢမ့ၢ်ဂ့ၤ လၢကီၢ်ချၢမ့ၢ်ဂ့ၤန့ၣ် အိၣ်ဒီဒူၣ်လီၤအဃိန့ၣ်, ဒီးသရၣ်တဂၤအံၤဒုး ဘၣ်သ့ၣ်သ့ၣ်န့ၣ် ပှၤကသ့ၣ်ညါဂ့ၢ်အိၣ်တနီၤဒီး ပှၤတသ့ၣ်ညါဝဲဒၣ်ကအါ, ဒီး ယအိၣ်အိၣ်ဒီး ယသရၣ်ဂၤ ယဘၣ်သးသ့ၣ်ညါက့ၤအဂ့ၢ်နၤ, ဘၣ်မနုၤလဲၣ်, ဖဲ ပယီၤထီၣ်ဝီၤလံၤဖဲ 1987 န့ၣ် အဝဲအခီၣ်ဘၣ်ဒိဖဲန့ၣ် အခီၣ်တိာ်နီၤ, အဝဲဟဲက့ၤသိၣ်လိဝဲဒၣ်န့ၣ် အဝဲဘၣ်ဟဲဒီးကၠဲထီၣ်နီၤ, ဖဲဖဲန့ၣ် အခီၣ်တိာ်ဒီးပထံၣ်ဘၣ်ဒီး တၢ်ကဲထီၣ်သးဒ်လဲၣ်နီၤ, ဒီးပတပာ်လၢအကျါအဃိန့ၣ် ပတသ့ၣ်ညါဘၣ်ဒီး ပတသံဒီးသံကွၢ်ဘၣ်ဒီး, ဒီးခါန့ၣ်လၢညါခါန့ၣ် ယတဲပယီၤတဘၣ်ယီၤဒီး ယတဲဒီးသရၣ်တဘူၣ်ဘၣ်ယၤဘၣ်, ယတဲဒၣ်လၢပှၤကညီဒီး အဝဲတဲဒၣ်လၢတအါယၤစ့ၢ်ကီးဘၣ် တသၣ်ဘၣ်, ဒီး လၢပကတဲလၢထံၣ်လိာ်သးလၢတဲတကိးတၢ်ခံဂၤဒီး ယၤန့ၣ် ဒီးအီၤန့ၣ် အိၣ်ဒၣ်လၢဘၣ်လဲၤလၢရူနီၤ, ပှၤကိးလၢလဲၤလၢယိခါနီၤ, ကဒံကဒါ ဘၣ်လဲၤလၢယိခါကျၢနီၤ, ဘၣ်လဲၤခံဘျီလၢယတၢ်တိၢ်နီၣ်မ့ၢ်တကမၣ်လၢယအိၣ်ကၠိခါန့ၣ်နီၤ, ဒီးယဟဲက့ၤတဲပၠးယဲဒၣ် ဒီးယကတဲသရၣ်တဂၤအံၤဂ့ၢ်နီၤ, သရၣ်တဂၤအံၤန့ၣ် အမံၤလၢ သရၣ်မါအီၣ်မၠၣ်သ့လီၤ, အဝဲကဲမိၢ်ထံး, ဒီးအနၢ်ဃၢတစဲးတစဲးနီၤ, ဒီးအဝဲန့ၣ် အအိၣ်ဖျဲၣ်လၢ ပၢ်တနီၤ အ မြို့နယ် နီၤ, ပၢ်တနီၤအကီၢ်ဆၣ်နီၤ, ဒီးအသဝီန့ၣ် အကိးဒၣ်ယွၤသ့ၣ်ကၠံနီၤ, ဒီးအဒီပုၢ်ဝဲၢ်န့ၣ် အိၣ်ဝဲဒၣ်လွံၢ်ဂၤ, အဝဲမ့ၢ်ပှၤသၢဂၤတဂၤနီၤ, ဒီးအပၢ်မံၤန့ၣ်မံၤလၢ မါမီၤစ့ၤနီၤ, မ့မ့ၢ်လၢအမိၢ်န့ၣ်အမံၤလၢ နၢ်ကၢ်ကံနီၤ, နၢ်ကၢ်ကံဒီးအဒီပုၢ်ဝဲၢ်န့ၣ် ဖဲမ့ၢ်တဲန့ၣ် အဝဲန့ၣ် အမ့ၢ်ဝဲပှၤသၢဂၤတဂၤ, ဒီးအဝဲအိၣ်ဖျဲၣ်လၢ 1950 နံၣ်, ဒီးအဝဲဟဲဖျိထီၣ်ဝဲကၠိလၢဝ့ၢ်တကူၣ်လၢ philosophy အဝဲဝံၤ ဖဲဖဲန့ၣ်နီၤ အဝဲဖျိထီၣ်ကၠိ, ဒီးအဝဲကထီၣ်ဝဲဒၣ် မဟာဝိဇ္ဇာအဘွဲ့အခါခါန့ၣ်နီၤ ဘၣ်လၢ ပကတဲလၢ ကီၢ်ပယီၤအရေးအခင်းနီၤ အူသၣ်အရေးအခင်းသပိတ်မှောက်ဒီးဖဲန့ၣ် အဝဲ ကဆဲးထီၣ်ကၠိအဂီၢ်ဒီး ဖဲဖဲန့ၣ် ပကတဲတမးလၢတၢ်သဘံၣ်သဘုၣ်အိၣ်ထီၣ်လၢကၠိဒီး အဝဲလၢပှၤလဲၤကွၢ်တၢ်အကျါ အဝဲပကတဲလၢ ပှၤဆန္ဒပြတၢ်သဘံၣ်သဘုၣ်ဒီး အဝဲတဲလၢသရၣ်လၢအမဲာ်တထံၣ်တၢ်ဘၣ်န့ၣ် ဘၣ်သးလဲၤဒီးသးလဲၤမူၤလီၤဒီး ပှၤဖီၣ်တၢ်ကျါသးပာ်ဘၣ်နီၤ ဖဲန့ၣ် အဝဲဘၣ်လီၤအိၣ်လၢထီၣ်ပူၤန့ၣ် ဖဲဖဲန့ၣ်တလါ ဒီးဟးထီၣ်ဝံၤဒီး အဝဲဆဲးထီၣ်ဝဲဒၣ် ပကိးလၢမဟာဝိဇ္ဇာဘွဲ့န့ၣ် ဖဲဖဲန့ၣ် အဝဲ ခီဖျိလၢကီၢ်ပယီၤတၢ်သဘံၣ်သဘုၣ်အိၣ်အါထီၣ်ဒီး ဖဲဖဲန့ၣ် အဝဲဒၣ် အန့ၢ်ဝဲဒၣ်အဆဲးတဂၤလၢ ပကိးလၢမါဒၤဝ့ၣ်န့ၣ်နီၤ, မါဒၤဝ့ၣ်န့ၣ် အဝဲက့ၤသံက့ၤလၢကီၢ်ပယီၤထီၣ်ပူၤလီၤ. ဒီးအဝဲသံက့ၤဒီးပကိးလၢ NRC ပၢ်န့ၣ်နီၤ, အဝဲသ့ၣ်သံဃုာ် အဝဲအိၣ်သံလၢထီၣ်ပူၤမး ပတဲဒ်မးပှၤသ့ၣ်တဖၣ်နီၤ, အဝဲန့ၣ် မါဒၤဝ့ၣ်န့ၣ် အဝဲမ့ၢ်ဝဲပှၤမၤတၢ်ပၢၢ်ဆၢလၢပကိးလၢ ဟီၣ်လာ်နီၤ, လၢမံၤအီၣ်နီၤ, ခီပညီန့ၣ် အဝဲလၢပှၤတသ့ၣ်ညါဘၣ် မၤခူသူၣ်တၢ်ပၢၢ်ဆၢယါန့ၣ်နီၤ, အဝဲဒၣ် အဃုန့ၢ်ဝဲ ပှၤလၢဝ့ၢ်ပူၤသ့ၣ်တဖၣ်ကဟဲထီၣ်မၤတၢ်ပၢၢ်ဆၢန့ၣ် အဝဲလူၤဆဲးကျိးဝဲ, ဒီးဖဲန့ၣ် ဖဲ 1974 ဖဲဖုဘိၣ်မၠးဒီး ဖုမါဘၣ်စးသ့ၣ်က့ၤပာ်ဖှိၣ်က့ၤသး ဖဲန့ၣ်နီၤ, ပတဲ video တဘျုးချံပှၤသ့ၣ်ညါ ဖဲဖဲန့ၣ်ဝံၤလီၢ်ခံဒီး ဖဲဖဲန့ၣ် တၢ်ဆၢတဲာ်အိၣ်ဝဲတခါလၢ သုးက့တဘ့ၣ် ကီၢ်ရ့ၣ်တဘ့ၣ်န့ၣ် ကဘၣ်မၤဟးတီၤထီကၠိတဖျၢၣ်န့ၣ်နီၤ, ဖဲန့ၣ် ဖုမူတူသ့ၣ် ဖုစူၤစဲသ့ၣ် လဲၤအိၣ်ဖှိၣ်လၢန့ၣ်ဝံၤလီၤဟးက့ၤန့ၣ် အဝဲသ့ၣ် မၤထီၣ်ဝဲဒၣ် ဖဲဖလူန့ၣ်နီၤ, ပကတဲဒူပျၢ်ကီၢ်ရ့ၣ်အတီၤထီကၠိန့ၣ် အဝဲသ့ၣ်မၤထီၣ်ဖလူန့ၣ်နီၤ, ဖဲ 1975 န့ၣ် ဖဲဖဲန့ၣ်ကၠိန့ၣ် ပှၤဒါလီၤဝဲဒၣ်လၢ တရီးဖီလာ်ဒီးဖုဒါဒီး ပှၤသိၣ်လိတၢ်ဖဲန့ၣ်လီၤ. ဒီးယသံကွၢ်ဖဲန့ၣ် နဟဲထီၣ်န့ၣ် နကဲဘၣ်ကၠိခိၣ်အတၢကတၢၢ်လၢ် တဲဝဲ, သးဟဲထီၣ်အခါန့ၣ် သးဘၣ်ကဲဝဲဒၣ်ခီပညီ တွဲဖက်ကၠိခိၣ်မး, ကၠိခိၣ်ဟီန့ၣ် အဝဲဒၣ် အိၣ်ဘၣ်ကဲလၢညါတဂၤ ပကိးလၢသရၣ်မုၣ်လါဆဲးနီၤ, သရၣ်မုၣ်လါဆဲးန့ၣ် အကဲဝဲဒၣ်လၢ ကသံၣ်သရၣ်မုၣ် သရၣ်မုၣ်နးနၢ်အမိၢ်န့ၣ်နီၤ, အဝဲကဲကၠိခိၣ်ဖဲန့ၣ်ဒီး ခီဖျိလၢ ပဖုမါဒၤဝ့ၣ်န့ၣ် က့ၤလီၤကိးန့ၢ်အီၤ နီၢ်နီၢ်အဝဲဟီန့ၣ် အဝဲဖျိထီၣ်ကၠိန့ၢ်ဘှဲး လၢ philosophy ဝံၤ ဘၣ်ဆၣ်န့ၣ် အဝဲတစိတ်ဝင်စားလၢတၢ်သိၣ်လိတပၤဘၣ်အီၤန့ၣ် အသိၣ်လိတၢ်တမုာ်ဘၣ်. ဒီးအဝဲ ဘၣ်ဆၣ်န့ၣ် လၢကီၢ်ပယီၤပှၤကိးစ့ၢ်ကီးလၢသိၣ်လိတၢ်န့ၣ် လၢခံ ပဖုမါဒၤဝ့ၣ်က့ၤတဲအီၤလီၤဒီး လၢခံအဝဲဆၢတဲာ်သးဒီး အဝဲဟဲထီၣ်လၢတၢ်ပၢၢ်ဆၢပူၤဒီး အဝဲထီၣ်နုာ်လီၤကဲဝဲကၠိသရၣ်ဖဲဖလူန့ၣ် ဖဲ 1974-75 ဖဲအဝဲဟဲခါန့ၣ် အဝဲကဲတွဲဖက်နီၤ. မ့မ့ၢ်လၢ ဖဲ 1975 ဖဲ ကၠိပျၢ်ဒီး အဝဲလဲၤထီၣ်ဝဲဒၣ် နိုင်ငံရေး တၢ်သိၣ်လိ ထံရူၢ်ကီၢ်သဲး တၢ်မၤလိလၢ မဲၢ်လးနီၤ လၢ ခဲခါအံၤ အဝဲ ဖးအီၣ်ကီၢ်ရ့ၣ်ခိၣ်အပၢ် ပယိၣ်မီၤမီၤန့ၣ် ဟဲဟ့ၣ်ထံရူၢ်ကီၢ်သဲးတၢ်သိၣ်လိဖဲန့ၣ် အဝဲလဲၤထီၣ်ဘၣ်ဝဲ ဒီးဖဲန့ၣ် အဝဲဟးက့ၤကဒါလီၤန့ၣ် အဝဲ ကဘၣ်သး ဃ့အိၣ်ဘှံး တဘၣ်သးသိၣ်လိတၢ်လၢၤဘၣ် ဘၣ်သးမၤလၢပကတဲလၢတုၤတပၤမး. ဒီးဖဲန့ၣ် ဖုစူးစဲဒီးဖုမူတူတဲအီၤလၢ ပှၤ ဖုမါဒၤဝ့ၣ် အဟဲက့ၤလဲၤကိးန့ၣ် တဲဝဲဒၣ်လၢ နကဘၣ်ဟဲကဲကၠိသရၣ်မး. တဲဝဲဒၣ် ပှၤသုးဖိန့ၣ် ပဃုဘၣ်ညီမး လၢကၠိသရၣ်န့ၣ် ပဃုဘၣ်ကီမး တဲဝဲ. ဒီးအဂၤတခါ တဲဝဲဒၣ်နနၢ်ဃၢတကဲးကဲးအဃိန့ၣ် တဲဝဲတလိၣ်နလဲၤဘၣ် အိၣ်ဝဲတၢ်လိၣ်ဘၣ်လံနီၤ. ခီပညီန့ၣ် အဝဲ ဘၣ်သးနုာ်လီၤသုးသးသနာ်က့န့ၣ် အဝဲဒၣ် ပှၤတဲအီၤလၢခီပညီန့ၣ် အဝဲတၢ်ပညိၣ်အိၣ်ဖဲလၢကၠိလၢနကကဲကၠိသရၣ်န့ၣ် သူၣ်ထီၣ်န့ၢ်ဝဲဒၣ် ပှၤကၠိဖိသ့ၣ်တဖၣ်လၢ အတၢ်ကသးအိၣ်မၤက့ၤတၢ်လၢအပှၤကလုာ်အဂီၢ် သးအိၣ်မၤက့ၤတၢ်ပၢၢ်ဆၢနီၤ. အစှၤကတၢၢ်န့ၣ် ကဘၣ်ကဲထီၣ်ဝဲဒၣ် ပှၤလၢအဂ့ၤသ့ၣ်တဖၣ်လၢအမၤတၢ်လၢအပှၤကလုာ်အဂီၢ် ယန့ၣ်နီၤ. ဒီးအတၢ်မ့ၢ်ခိၣ်သ့ၣ်န့ၣ် ပှၤပာ်လီၤန့ၣ်ဒီး အဝဲ ပှၤဃ့ပျီလၢသုးတန့ၢ်ဘၣ်ဒီး အဝဲစးထီၣ်သိၣ်လိတၢ်ဖဲန့ၣ် ဒီးဖဲ 1996 လၢခံလီၤ သရၣ်မုၣ်လါဆဲးန့ၣ် အဝဲဒိးန့ၢ်တၢ်ဆါလၢ cancer ဒီး လၢခံအဝဲစူးကွံာ်သး, ဒီး 96 97 န့ၣ် သရၣ်မါအူမၠၣ်သ့န့ၣ် အဝဲကဲထီၣ်ဝဲဒၣ်ကၠိခိၣ်, ဒီးအဝဲသိၣ်လိတၢ်ဖဲန့ၣ်န့ၣ် စးထီၣ် 1900 မ့ၢ်ကီး ပတဲလၢ 75 နီၤ 76 77 နီၤ ဖဲန့ၣ် လီၢ်ခံဒီးပှၤသူၣ်ထီၣ်ဖလူကၠိသ့ၣ်မနုၤသ့ၣ် အဝဲအိၣ်မးလီၤ. ဖဲ 1977 န့ၣ် အဝဲဘျၢကထံ 78 န့ၣ် အဝဲ တိၢ်နီၣ်ဒီး အမါသရၣ်မုၣ်လုၢ်လုၢ်နီၤ, သရၣ်မုၣ်လုၢ်လုၢ်ဃီန့ၣ် အဝဲအိၣ်ဟဲလၢ ကးအ့တပၤ လၢကးအ့စ့ၢ်ကီးတပၤလီၤ. အဝဲဟဲထီၣ်လီၤဖျိထီၣ်ကၠိလီၤဒီး ဖဲန့ၣ်ပှၤအိးထီၣ်ကၠိလၢကၠီၣ်ထၣ် အဝဲတီၤခီၣ်သး ပှၤကမၤလၢတီၤထီကၠိန့ၣ်နီၤ အဝဲ ဖဲန့ၣ်ပှၤဟဲလီၤဒီးပှၤတဲ ပှၤကဟဲ ကၠိသရၣ်မုၣ်အိၣ်တဂၤယဲ ကဟဲသိၣ်လိတၢ်လၢနီၤ အန့ၢ်ဘှဲးလၢဝ့ၢ်ပူၤစ့ၢ်ကီးနီၤ. ဒီးသးဆိကမိၣ်ဒီး ဟဲဒီးလီၤ ပှၤလဲၤလီၤသးလဲၤထံၣ်မး, သးဆိကမိၣ်ဒီး နဖျိထီၣ်ကၠိလၢဝ့ၢ်ပူၤဒီး နကဟဲတူၢ်ဆါသးလၢ ပကတဲလၢတၢ်ပၢၢ်ဆၢဟီၣ်ကဝီၤန့ၣ် ကကဲပှဲၤနံၣ်လဲၣ်မး, လၢသးသးပူၤအိၣ်န့ၣ်, ဒီးယသံကွၢ်ဒၣ်ဖဲနထံၣ် သရၣ်မုၣ်ခါန့ၣ် လၢနသးပူၤန့ၣ် လၢနကွၢ်ဂ့ၤန့ၣ် အိၣ်ဝဲဒၣ်န့ၣ်, တဲဝဲကန့ၣ်ဒုးအိၣ်ယံၤမး တဲဝဲဒၣ်, နာ်က့သးဆိကမိၣ်လၢမ့ၢ်အမၤတၢ်ပၢၢ်ဆၢန့ၣ် ကကဲ ဟဲမၤတူၢ်ဆါသးဖဲကကဲပှဲၤနံၣ်လဲၣ်. ဒီးပမ့ၢ်ကတဲန့ၣ်နီၤ အဝဲသ့ၣ်သိၣ်လိဃုာ်ဒၣ်ဖဲန့ၣ် တတီၤဖိဒီးဖဲ 1978 န့ၣ်နီၤ 77 ဝဲဘျၢကထံ, ဒီး 78 န့ၣ် အဝဲဖျီသး ဒီးဖဲန့ၣ် အဝဲသ့ၣ်သိၣ်လိတၢ်သိၣ်လိတၢ်ဖဲဖလူန့ၣ်နီၤ ပှၤလၢလဲၤအိၣ်ဖလူကၠိဘၣ်န့ၣ်သ့ၣ်ညါလီၤ. ဒီးဖဲဖလူကၠိအိၣ်တတီၤဖိဒီးဖဲ 1983 န့ၣ်နီၤ ပယီၤထီၣ်လီၤဖဲ 84 န့ၣ် ဘၣ်တၢ်ဟးက့ၤပျီက့ၤကၠိလၢဝီၤလ့ၤနီၤ ဖဲန့ၣ် အဝဲသ့ၣ်ဟးက့ၤဒီမါဝၤကဲဒီးဟဲက့ၤသူၣ်ထီၣ်အဟံၣ်ဃီဖဲန့ၣ်, ဒီး ဖဲန့ၣ်ဘျီန့ၣ် ယအဲၣ်ဒိးတဲန့ၣ် ဖဲအဝဲဟးက့ၤပျီဝံၤဖဲ 85 န့ၣ် ဖဲကၠိပျၢ်န့ၣ်နီၤ အဝဲလဲၤလီၤဟးလၢ ကတဲကလဲၤလၢဃိၣ်သၢဖျၢၣ်လၢကၠီၣ်ထၣ်တပၤန့ၣ်, ဒီးဖဲအဝဲလဲၤလၢကျဲဒီးထံၣ်လိာ်သးဒီး သုးက့ခိၣ်သ့ၣ်ဒီး ကီၢ်ရ့ၣ်ခိၣ်ဖဲဆိကလံဘျီဒီး ပှၤတၢၣ်ပီၣ်တၢ်ဘၣ်ဃးလၢပှၤကလဲၤထီၣ်အနါကွ့ ကိးအနါကွ့အိၣ်လၢကၠီၣ်ထၣ်တပၤနီၤ, အဘူးလၢကၠီၣ်ထၣ်န့ၣ် အဝဲ ပှၤကလဲၤထီၣ်က့ၤပယီၤစခါဖဲန့ၣ်လီၤဒီး အထံၣ်လိာ်သး အဝဲသုးခိၣ်ဖိတဂၤဟဲလီၤ, ခီပညီန့ၣ် ပှၤတဂၤန့ၣ် ကဘၣ်လဲၤတီခိၣ်ရိၣ်မဲနီၤ, အဝဲအမံၤလၢအငဲၢ်လ့ အသုးခိၣ်ဖိတဂၤန့ၣ်, ဒီးဖဲန့ၣ် အဝဲထံၣ်လိာ်သးဝံၤ ဂီၤခီဘျီဒီး ပကတဲလၢ အဝဲ လၢမုၢ်ဃ့ၢ်လီၤ မုၢ်ထူၣ်ထီၣ်တပၤဒီး ပှၤဟးက့ၤယီၤက့ၤဝဲဒၣ် ဘိငဲၢ်လ့အကၠိၣ်န့ၣ်နီၤ, အကဲဝဲဒၣ် ဖဲန့ၣ် တၢ်ထံၣ်ထံကီၢ်န့ၣ် ကဲဝဲဒၣ်လၢ ပကတဲဒ်သိးသွံၣ်ထီၣ်ခိၣ်န့ၣ်နီၤ, ဒ်သိး ခိၣ်မူၤတၢ်ပျံၤတၢ်တဂၤ သးဘၣ်ဒိတဲဝဲ မုၢ်ဂီၤကီၢ်တဲဒၣ်ကနၤဒီး ထံၣ်ဂ့ၤထံၣ်တဲဝဲ ကၢ်သိးတၢ်လဲၤခီဖျိတအိၣ်နီတဘျီဘၣ် ထံၣ်ဖုးဝဲသံယါန့ၣ် ဘျီဒုဒီး အကဲထီၣ်သးလၢဘၣ်ထံသးညါတပှၢ်တၢၢ် သးဘၣ်အိၣ်ဂၢၢ်ညါနီၤ, သးဘၣ်လဲၤတနံၤထီၣ်သးသးဒီး အဝဲသ့ၣ်ထူၣ်အဃီထူၣ်အလီၤ သးဘၣ်အိၣ်ကစီၤယါန့ၣ်နီၤ, အကဲသးတၢ်လဲၤခီဖျိတအိၣ်ဘၣ်, အဃိန့ၣ်သးထံၣ်ဘၣ်န့ၣ်နီၤ. ဒီးပခဲအံၤခီန့ၣ် ပကဟးက့ၤကဒါ အဝဲတဲဝဲအတၢ်လဲၤခီဖျိဝဲန့ၣ်ဝံၤနီၤ, ဖဲန့ၣ် အဝဲသ့ၣ် ခီပညီလၢလဲၤလၢကၠီထၣ်ဒီး အဝဲထံၣ်ဘၣ်ဝဲဒၣ် အဝဲတၢ်ပှၤလဲၤဒုးတၢ်ဟးက့ၤဝဲသံဒီး အဝဲဘၣ်တူၢ်ထီၣ်ယါန့ၣ်, ဒီးခဲခဲအံၤခီ ပကဟးက့ၤကဒါက့ၤလၢ အဝဲသိၣ်လိတၢ်ဖဲဝီၤလ့ၤန့ၣ်, ဖဲဝီၤလ့ၤန့ၣ် ဖဲ ပကတဲလၢဖလူအိၣ်တသ့ဘၣ် ဟးက့ၤလၢဝီၤလ့ၤန့ၣ် ဖဲန့ၣ် ပှၤကၠိဖိသ့ၣ်တဖၣ်န့ၣ် ပှၤဟ့ၣ်ဝဲဒၣ်ဒီးစ့ၣ်သ့ၣ်ဒါနီၤ, ခီပညီနဘၣ်ထီၣ်ဒီးတၢ်သိၣ်လိလၢကၠိန့ၣ် ပှၤဟ့ၣ်ဒီးသုးတၢ်မၤလိသ့ၣ်မတၤသ့ၣ်, ဒီးပအိၣ်ကၠိခါန့ၣ် ပဘၣ်လီၤဘြ့းသ့ၣ်မတၤသ့ၣ်အိၣ်နီၤ, ပဘၣ် ပကတဲလၢပာ်ခူသူၣ်သးသ့ၣ် ပှၤဟ့ၣ်ဝဲဒၣ်သးပှၤသုးဖိ အခြေခံမး အခီၣ်တဃာ်ဖိတစဲးတမှဲးယါန့ၣ် ပှၤဟ့ၣ်ဝဲဒ်န့ၣ်နီၤ, ဒ်သိးခီၣ်တဃာ်တၢ်သိၣ်လိန့ၣ်, ဒီး အဝဲဖဲန့ၣ်န့ၣ် တုၤမ့ၢ်ပယီၤထီၣ်ဖဲ 1987 ဘျီန့ၣ် ကၠိသရၣ်သ့ၣ်တဖၣ်နီၤ အီ သရၣ်ကၠိခိၣ် သရၣ်မါအီမၠၣ်သ့ဒီး အဝဲသရၣ်ဝ့ၢ်သီန့ၣ် ပှၤနီၤလီၤအဝဲသ့ၣ် ပှၤကၠိဖိသ့ၣ်တဖၣ်ဒီး ပှၤဟ့ၣ်လီၤအဝဲသ့ၣ်ဒီးကျိသ့ၣ်တဖၣ်လၢန့ၣ် ကွၢ်ထွဲက့ၤတၢ်ဘံၣ်တၢ်ဘၢယါန့ၣ်, ဒီးဖဲန့ၣ် သရၣ်ဝ့ၢ်သီသ့ၣ်န့ၣ် ပှၤမၢလဲၤတပူၤယဲ အဝဲန့ၣ် အိၣ်ဝဲဖဲအကၠိအဖီခိၣ်တၢ်လူၢ်ခိၣ်န့ၣ်, ယဆိကမိၣ်ကဘၣ်ဝဲ သရၣ်မၤဆံၣ်စဲးသ့ၣ်အဟံၣ်တၢ်လူၢ်ခိၣ်ဘၣ်န့ၣ် အဝဲတဲပၠးဝဲအပိၢ်စၢ်ယါန့ၣ်ဘျီဒုး, ဖဲန့ၣ် အအိၣ်ဝဲဒၣ်ဖဲန့ၣ် ခဲခဲလၢသုးက့ဃုန့ၣ် အိၣ်ဝဲဒၣ် ပှၤကိးလၢသုးခိၣ်ဖးတခီ ဖဲခါန့ၣ် အနီၢ်ဆံးဆံးဖိ ဆိကမိၣ်ကအိၣ် ယဲၢ်တီၤဖဲန့ၣ်လီၤ လွံၢ်တီၤယဲၢ်တီၤဖဲန့ၣ်လီၤ ဘၣ်သ့ၣ်န့ၣ် အကဟဲထီၣ်ဖဲတီၤထီကၠိသီသီတနံၣ်ဧါသ့ၣ်ဘၣ် နာ်က့ ဖိသၣ်လၢပလီၢ်ခံတစဲးဖိန့ၣ် နီၢ်နီၢ်တအိၣ်ဒီးပှၤ ဖဲန့ၣ်ပသ့ၣ်ညါမး ဟဲထီၣ်ကၠိဘၣ်သ့ၣ်ဒီး ကဘၣ်ဖဲဖဲန့ၣ်တၢ်တနံၣ်နီၤ, အဝဲဖဲဖဲန့ၣ် ပှၤပာ်န့ၢ်အီၤ ဖးတခီဖိသၣ်တဂၤဒီး အဝဲအိၣ်ဒီးတၢ်ဖုပှၢ်တဂၤန့ၣ် အဝဲကိးပယီၤအမံၤသးပ့ၤနီၣ် ဖဲဖဲန့ၣ် အဝဲသ့ၣ်အိၣ်သၢဂၤလီၤ. ဒီးဖဲဖဲန့ၣ် ပယီၤန့ၣ် ပှၤဆိကမိၣ်ကဟဲက့ၤလၢဝီၤလ့ၤတပၤနီၤ ဘၣ်နတလဲၣ်, ပယီၤန့ၣ်ဘၣ်ဟဲလၢ ပသ့ၣ်ညါကဟဲလၢသ့ၣ်ဘီဘိလီၤ ဟဲလၢ မဲၢ်ကလါနံၤလီၤ ဟဲဂီၤလၢ အိၣ်ကရ့ၣ်ထၣ်လီၤ ဟဲလၢဝီၤလ့ၤယါန့ၣ်, ဘၣ်ဆၣ်ပယီၤန့ၣ် အဟဲလီၤတဟဲလၢ ဟဲလၢဝီၤလ့ၤသဝီလီၤ က့ၤလီၤလၢလဲၤလၢကၠိတပၤဘၣ်. ပယီၤန့ၣ် အဟဲလီၤအလဲၤကဒါရဲၣ်လၢ ပကတဲလၢအိၣ်ဟူထၣ်ကျဲဟီနီၤ အလဲၤပံးဝဲခံလၢ အိၣ်ပမ့ၢ်ပှၤလၢအိၣ်လၢညါသ့ၣ်တဖၣ်န့ၣ် လဲၤအိၣ်ဝီၤလ့ၤကၠိန့ၣ် ပသ့ၣ်ညါအိၣ်လၢထီၣ်တပၤနီၤ နမ့ၢ်လဲၤအိၣ်ဝဲလၢ အိၣ်ဟူထၣ်ကျဲတပၤလီၤ လဲၤပံးဝဲခံလၢဟးက့ၤခးကဒါလၢထီၣ်တပၤလီၤဒီး အဝဲသ့ၣ်န့ၣ် အခီပညီန့ၣ် ပယီၤမ့ၢ်ဟဲကဒါလၢ လံာ်စီဆှံကၠိ ပကတဲလၢတၢ်လူၢ်ခိၣ်လၢသရိာ်တပၤ မ့ၢ်ဟဲလၢသဝီပူၤဟဲက့ၤလီၤန့ၣ် အဝဲန့ၣ်ကဂုာ်ခံကဒါလၢ အိၣ်ဟူထၣ်တပၤ ဒီးဖဲဖဲန့ၣ် ပယီၤဟဲကဒါလၢအလီၢ်ခံဘျီန့ၣ် အဝဲဘၣ်က့ၤဂုာ်ထီၣ်ကဒါခံလၢ လံာ်စီဆှံကၠိလီၤ ဘၣ်က့ၤထီၣ်လၢတၢ်လူၢ်ခိၣ်လၢသရိာ်ကိန့ၣ်နီၤ, ပှၤလၢလဲၤအိၣ်ဘၣ်ဝီၤလ့ၤညါဘၣ်သ့ၣ်ညါလီၤ. ဒီးလဲၤထီၣ်ဖဲဝီၤလ့ၤကိန့ၣ်ဘျီဒီး ဖဲဖဲန့ၣ် အဝဲသုးခိၣ်စဲးလးနီၤ commando စဲးလးဒီးလၢခဲခဲပကိးလၢ ဆၣ်သူမှဲသ့ၣ်န့ၣ် အဝဲသ့ၣ်န့ၣ် အခါန့ၣ် ထီၣ် ခိၣ်ဘၣ်သူတၢ်သိၣ်လိလၢ လီၢ်ခီၣ်သဟါက့ၤသီသီဖဲန့ၣ် အဝဲသ့ၣ်န့ၣ်ဒီး က့ၤဟ့ၣ်တၢ်သိၣ်လိလၢ ပကတဲလၢကၠီၣ်ထၣ်အကပၤန့ၣ် ဖဲဖဲန့ၣ် ဟ့ၣ်ဝဲတၢ်သိၣ်လိမတၤ ပှၤသုးဖိအသီဖဲန့ၣ် အိၣ်တနီၤဟဲဃုာ် ဟဲဟံးစၢၤတၢ်ဘံၣ်တၢ်ဘၢနီၤ ခိးခးပယီၤဖဲန့ၣ်, ဒီးဖဲဖဲန့ၣ် သုးခိၣ်ကံၤလ့န့ၣ် ဖဲဖဲန့ၣ် အဝဲကဲဝဲဒၣ်လၢ ပှၤက့ၤဟ့ၣ်တၢ်သိၣ်လိကျါ အဝဲအိၣ်ကၠိဖဲန့ၣ် တီၤတဆံဖျိထီၣ်ဘၣ်ယၤ အက့ၤထီၣ်တၢ်သိၣ်လိသီသီဖဲန့ၣ်, ဒီးဖဲဖဲန့ၣ် အဝဲဖဲ ပယီၤဟဲထီၣ်ဖဲ 87 ဘျီန့ၣ် ပယီၤခးမီထးဖိန့ၣ် ခးဖဲဝီၤလ့ၤသရိာ်သၣ်ကဘျံးန့ၣ် ဘၣ်အခိၣ်သၣ်ဃံဖဲဖဲန့ၣ် ဘိကံလ့ လၢ ပှၤနီၤနီၤတသ့ၣ်ညါလီၤ. ဒီးမ့မ့ၢ်လၢအသံဂ့ၤတၢ်ဂ့ၢ်ဒီး ယတတဲဒံးဘၣ်နီၤ ဘိကံလ့ဒီး ဘၣ်တၢ်ကူၣ်သံက့ၤအီၤလၢလီၢ်ခံ ဒ်သိးပသ့ၣ်ညါ ပှၤတနီၤသ့ၣ်ညါမး အဝဲသုးရ့ၣ် 18 အခိၣ်နီၤ အဝဲကဲထီၣ်သုးရ့ၣ်ခိၣ်လၢလီၢ်ခံမး, ဒီးဖဲဖဲန့ၣ်နီၤ ပကတဲဒ်မး ဖဲဖဲန့ၣ် ပယီၤထီၣ်ထီၣ်လီၤ အဝဲသ့ၣ်ဘၣ်ဂုာ်ထီၣ်ကဒါခံလၢသရိာ်လီၤ ဟဲက့ၤဒီးလၢဝီၤလ့ၤသဝီဘျီန့ၣ် အဝဲသ့ၣ်န့ၣ် ဘၣ်လၢခံကတၢၢ်လီၤ ပကတဲခါတန့ၢ်ဘၣ်ဒီးနီၤ ပကတဲလၢ သုးဂံၢ်စၢ်မ့ၢ်ဂ့ၤဒီး အတွေ့အကြုံမ့ၢ်ဂ့ၤဖီခိၣ်ဒီး တၢ်လီၢ်လဲၢ်ဖီခိၣ်မ့ၢ်ဂ့ၤဒီး အဝဲသ့ၣ်န့ၣ် ဂုာ်ခံလၢယိၤကီၢ်, အဝဲသ့ၣ်ဟဲက့ၤလၢယိၤကီၢ်န့ၣ် ဖဲန့ၣ် ယသံကွၢ်အီၤနီၤ အပျဲၢ်သ့ၣ်မတၤသ့ၣ်န့ၣ် အတအိၣ်လၢၤဘၣ် လီၤပြံလီၤပြါလီၤ ခီပညီန့ၣ် အိၣ်ဒၣ်လၢပှၤသုးဖိ ပှၤတဝီဖိနၤစံၣ်ဂီၤယၤစံၣ်ဂီၤယၤန့ၣ်ဘျီဒီး ခီပညီန့ၣ် တမ့ၢ်လၢသုးဆံးဆံးသ့ၣ်တဖၣ်ဘၣ်လီၤဒီး တုၤမ့ၢ်ပှၤ အိၣ်ဒံးအိၣ်တကျိယၤန့ၣ် တုၤလၢစံၣ်ဂီၤလၢယိၤကီၢ်လီၤဖဲန့ၣ် ပယီၤခးမီထးဖိဧါ မ့ၢ်သ့ၣ်ညါအီၤတၢ်လီၤဘၣ်လီၤ သီၣ်ဒူသီၣ်ဖးဒိၣ်ဒီး အတၢ်ဘၣ်အခီၣ်နီၤ လီၤဒီး ဘၣ်ခီၣ်လီၤဒီး ပှၤဟးဝဲပှၤဟးလၢ အစ့ၣ်တပၤ သးဟးလၢအထွဲတပၤတဂၤလီၤ တၢ်ဘၣ်သးတဂၤအံၤလီၤ ဘျီဒီး ပှၤတဖၣ်န့ၣ်လဲၤလဲၤလီၤဒီး အခီပညီန့ၣ် ပှၤကတွဲအီၤဒီး တလိၣ်ယၤဝဲဟးကဲဒီး အဝဲဟးထီၣ် အဝဲကၠီၤတခါ ဘဲတကိးဝဲဟးထီၣ် ထီၣ်လီၤခီၣ် ဝဲဟဲထီၣ်တကုာ်တကုာ်လီၤ. ဒီး လၢခံဘျီ ပှၤလၢအဟဲဃုာ်ဒီးတဖၣ်န့ၣ်နီၤ တမ့ၢ်တဖှဲးဃီယါလီၤဒီး တၢ်လဲၤတဒၣ်အီၤလၢာ်လီၤ. ဒီးပှၤဟဲလၢခံ ပှၤတနီၤနီၤထံၣ်အီၤမးကွၢ်အီၤ ပကတဲကသိး ပှၤသုးဖိသီဒၣ်လဲာ် ဖဲအစံၣ်ဂီၤယိၤကီၢ်န့ၣ် ထံၣ်အီၤနာ်က့ အတၢ်တမၤစၢၤအီၤဘၣ်. ပှၤလဲၤသဒၣ်အီၤယါန့ၣ် အဝဲစ့ၢ်ကီးတဲဝဲ လဲၤအီၤလဲၤအီၤတဘၣ်နီတမံၤ အသးမၤကဲလီၤနီၤ. အဝဲန့ၣ် အတကိးပှၤတၢ်မၤစၢၤဘၣ်နီၤ, အတၢ်အဘၣ်န့ၣ် တမ့ၢ်လၢဘၣ်ဒီးအဃံဘၣ်, သံကွၢ်န့ၣ် ဘၣ် ပကတဲဘၣ်အညၣ်လီၤ, နာ်က့ဘၣ်အသွံၣ်ကျိၤဖးဒိၣ်သ့ၣ်ညါဘၣ်. အတဲဘၣ်အသွံၣ်ကျိၤမး အသွံၣ်လီၤအါယဲန့ၣ် နာ်က့ သးဝဲသးတဘံတံၢ်လၢကံၣ်ဒုၣ်ဘၣ်, သးလဲၤဘံလၢဖဲဘၣ်အလီၢ်န့ၣ်ဘျီဒီး သးဒွးတဘၣ်ယံၤဘၣ်. လီၤဖဲဖဲန့ၣ် ပှၤဟဲထီၣ်ဒီးပှၤမၤစၢၤလီၤ. သးတဲတလိၣ်ဘၣ်လီၤဒီး အဝဲ သးဒါလီၤဂာ်ဃီၤလၢ်ဖဲယိၤကီၢ်ပူၤအိၣ်ဒီးဃီၤထူၣ်နီၤ, သးအိၣ်ဝဲဃီၤထူၣ်ခီၣ်ထံးလီၤဒီး သးမၤဘၢသးဒီးဃီၤထူၣ်ဒီးသးမံလီၤဒီး ဃီၤလၢ်လီၤ, သးအိၣ်လၢဃီၤလၢ်အဖီခိၣ်ယဲလီၤ, သးအိၣ်ယၤန့ၣ် တၢ်ကိၢ်ဆါထီၣ်ဆါထီၣ်လီၤ မၤတပ့ၢ်ယံၤဘၣ်နၤ. ဝံၤလီၤဖဲန့ၣ် ပကတဲလၢ ပှၤတအိၣ်နီတဂၤလၢၤဘၣ်, ပှၤစံၣ်လၢာ်ကၠီလံ, ပှၤတကနၣ်ဃုာ်အီၤနီတဂၤဘၣ်, အပျဲၢ်အီၤဒီးတပာ်လၢၤယဲဘၣ်အဃိန့ၣ် ပှၤတကနၣ်ဃုာ်အီၤယဲ ပှၤစံၣ်လၢာ်လီၤ. ဒီးဖဲဖဲန့ၣ် ဖဲအဝဲအိၣ်ဖဲ ဃီၤထူၣ်ခီၣ်ထံးအဝဲအိၣ်ဖဲန့ၣ်နီၤ, ဒီးတၢ်ကိၢ်ထီၣ်လီၤဒီး အဝဲမၤတပ့ၢ်လၢၤဘၣ်နီၤ, နီၢ်သးထံၣ်ထံၣ်တနီၢ်သးထံၣ်ထံၣ်ဒီး အဝဲဘိၣ်ကသါပ့ၤနီၢ်သး, နာ်က့နီၢ်သးဒုးနီၢ်သးဒၢဒၢဒံးဒီး ဖဲန့ၣ်သ့ၣ်နီၣ်ထီၣ်အဖိမါသ့ၣ်တဖၣ်, ဒီးအဝဲတဲယၤ ဖဲလၢခါအံၤဘျီဆိကမိၣ်ဒီးနီၤ, တၢ်လၢတၢ်အိၣ်မူန့ၣ်တဲဝဲဒၣ် သးသမူတကသါဖိဒီး အဝဲဒၣ်ခီၣ်ခါတခါလီၤ. သးခါထီၣ်တၢ်န့ၣ်ဒီး မ့ၢ်လဲၤဘၣ်နီတခါဒီး ဘၣ်သ့ၣ်တဘၣ်ယံၤဘၣ်တဲဝဲ, သးသးသမူန့ၣ် တၢ်တကသါလီၤ, မ့ၢ်ဘၣ်လၢသးကသါထီၣ် မ့ၢ်ဘၣ်လၢတၢ်လီၢ်အဂၤဒီး တဲဝဲဒၣ် သံစ့ၢ်ကီးလီၤ. အဃိန့ၣ် သးအိၣ်လီၤသးတူၢ်ဂၤဖဲန့ၣ်လီၤဒီး သးနၢ်ဟူကါဟဲသီၣ်တခိၣ်လီၤ, သးထိၣ်လီၤသံသးနီၤ, သးအိၣ်ဃဲလီၤ, သးဘၣ်ယိၣ်ကဘၣ်လၢမ့ၢ်ဒုၣ်ဒါကါကဒံကဒါ အဝဲဟးပျံၤတၢ်လံဘျီန့ၣ်နီၤ, လီၤလၢခံလီၤဒီး ပှၤဟဲပှၤဃုလီၤ ပှၤကွၢ် ပှၤဆိကမိၣ်သံ ပှၤတကနၣ်ဃုာ်လီၤ, လၢပှၤကက့ၤလီၤ သးမၤဟူးထီၣ်ဃီၤလၢ်သ့ၣ်မနုၤသ့ၣ်လီၤ, ပှၤကွၢ်မူလီၤ ပှၤဟဲ ယိၤဟဲလီၤကွၢ်တၢ်လီၤ, ပကတဲလၢ ယိၤသံကွၢ်နကအီထံဧါသ့ၣ်မး, သးတအီထံဘၣ် သးနဲၣ်အီၤလၢဃီၤသၣ်အီၤ, သးဆိကမိၣ်လၢမ့ၢ်အီဃီၤထံဒီးအစံးကပံၤ, နာ်က့ဒီး အတအီဘၣ်ထံဘၣ်, ဒီးလီၢ်ခံဒီးပှၤဆဲးကျိးက့ၤဒီး ပကတဲလၢ ကီၢ်သူလ့ၤအပှၤဘၣ်မူဘၣ်ဒါသ့ၣ်တဖၣ်ဒီး ပှၤဟဲဟံးန့ၢ်အီၤဒီး ပှၤလဲၤဆှၢအီၤလၢမဲၢ်ဆီးလီၤ. ဒီးတကတီၢ်ဃီဖဲန့ၣ်စ့ၢ်ကီး ယအဲၣ်ဒိးတဲအါထီၣ်တခါလၢဖဲဖဲန့ၣ်န့ၣ် ပကိးလၢသုးခိၣ်စ့တီစ့ၢ်ကီးနီၤ, အဟံၣ်ဖိဃီဖိအိၣ်လၢလၢၢ်ဃီနီၤ, သုးခိၣ်စ့တီန့ၣ် ပှၤတနီၤသ့ၣ်ညါလီၤ မူတီတီပၢ်န့ၣ်နီၤ, ဝဲဒၣ် အအိၣ်လၢဖလူဧါ ဖဲလဲၣ် အကဟဲက့ၤလီၤ က့ၤလီၤကွၢ်ဟံၣ်ဖိန့ၣ်, ဖဲ ပယီၤဟဲထီၣ်ဖဲ ဝီၤလ့ၤအဆၢကတီၢ်န့ၣ် အဝဲကက့ၤ အအိၣ်လၢယိၤကီၢ်တပၤ ပယီၤန့ၣ် အအိၣ်လၢထီၣ်တပၤ အဝဲခီလၢယိၤကီၢ်ဒီး ဖဲန့ၣ် ပှၤက့ၤထီၣ်လၢဃီၤကျဲဒီး ဖဲန့ၣ် အဝဲသ့ၣ်ဟဲခးဝဲဒၣ် ဖဲဖဲန့ၣ် ပအဲၣ်ဒိးတဲလၢ ကါတခိၣ်ပူၤန့ၣ်န့ၣ် ပှၤသံဘိကလၢၤဃၣ်ဃၣ်လီၤနီၤ, တၢ်တဘျီန့ၣ် ဘၣ်အံၤသံလၢ ပှၤသံလၢလွံၢ်ဂၤလၢန့ၣ်ညါနီၤ, ဒီး ယတနီၣ်လီၤတံၢ်ယဲဘၣ်, ဒီးယအဲၣ်ဒိးတဲသရၣ်ကၠိခိၣ်န့ၣ် လီၢ်ခံလီၤဒုးဒီး ပှၤလဲၤဆှၢလီၤလၢမဲၢ်ဆီးလီၤ, ပှၤလဲၤလၢကျဲန့ၣ် ခီလၢဝဲအိၣ်ဃိဒိဃိန့ၣ် မ့ၢ်ပှၤဆိကမိၣ်မ့ၢ်သံဒီးအမူလီၤလီၤဒီး ပှၤအိၣ်ပတုာ်ကါ ပှၤဟဲဆဲးကွၢ်လီၤဒီး အဝဲခီပညီန့ၣ် အမဲာ်ဘ့ၣ်ဟူးဒံးဒုး ဝံၤလီၤပှၤလဲၤဆှၢနီၤ, ပှၤလဲၤဆှၢန့ၣ် အသးနီၢ်သးထံၣ်ထံၣ်ဒံး နာ်က့လီၤဒီး အခီၣ်ထံးန့ၣ် ပှၤလဲၤမၤန့ၢ်သးလီၤဒီး အဝဲ ခီပညီန့ၣ် သးခီၣ်န့ၣ် အဝဲ အတမ့ၢ်အနးအီၤလီၤဒုးဒီး အဝဲပှၤတဒိၣ်ဘၣ်, ဒီးလီၢ်ခံလီၤဒုးဒီး အကဲသးလၢအသွံၣ်ဒုးအါယံၤဒီးဝဲ နာ်က့အမၤတုၤအသွံၣ်န့ၣ်န့ၢ်ထီၣ်လံ, နာ်က့ပှၤဟဲကးလၢ ပှၤကဲစကဘျးအိၣ်ဖဲ ပှၤမၤတၢ်ဖဲတၢ်ဆါဟံၣ်ပူၤဖဲန့ၣ် အတဲပၠးလီၤ ယနီၢ်လၢယတံၤဖးနီဘိတဂၤနီၤ, ယမါဖါတံၢ်အိၣ်တဂၤ အဝဲဒၣ်လၢအမိၢ်အပုၢ်အိၣ်ဒီး အဝဲမၤတၢ်ဖဲ တၢ်ဆါဟံၣ်ပူၤဒီး ဖံမၤနူးသ့ၣ်န့ၣ် ဖးယံာ်လံ အဝဲန့ၣ် ကွၢ်ထွဲတၢ်ဖဲန့ၣ်လီၤ ပှၤမ့ၢ်ဟဲဘၣ်ဒိဘၣ်ထံးဖဲန့ၣ် နာ်က့အဝဲတဲယိၤတဘၣ်ဘၣ် တဲဝဲဒၣ်ဘၣ်ဒိၣ်ဆံးဒိၣ်ဆံးယဲၢ်, နာ်က့ပှၤသံကွၢ်အီၤလီၤ ခီပညီန့ၣ် အခီၣ်န့ၣ်မၤဟူးဝဲန့ၢ်ဧါလီၤဒီး ဒီးတၢ် အခီၣ်ဒီးတၢ်ဘၣ်ဒိသီမၤဟူးတဘူၣ်ယဲၢ်ဒီးမၤဟူးန့ၢ်ဘၣ်, လၢခံပှၤက့ၤကိးသးတဝီလီၤဒီး ပှၤလဲၤဆူနုာ်လီၤ တၢ်ဒွးတဘၣ်အံၤ ပှၤမၢဆဲးလီၤမံၤသ့ၣ်မနုၤ သးဆဲးလီၤမံၤလီၤ ဟဲက့ၤထီၣ်နီတဝီ တနီၣ်သး နီၣ်ဒါသးဒ်တဲဝဲ ခီၣ်တိၤယူၤဘၣ်န့ၣ် ပှၤဒီခီၣ်လီၤဒီးမၤတဘၣ်ဒီးတဲဝဲ, ယအဲၣ်ဒိးဟဲတဲဟီန့ၣ်နီၤ ကၠိသရၣ်တဂၤအံၤန့ၣ် အပှၤကၠိဖိအါမးသ့ထီၣ်လၢအစုန့ၣ်နီၤ, ဒီးတုၤမ့ၢ်လၢ အဝဲဘၣ်ဒီး တၢ်အံးထွဲကွၢ်ထွဲအီၤမ့ၢ်ဂ့ၤနီၤ တုၤလီၤလၢ ပကတဲလၢယိၤကီၢ်ပူၤမ့ၢ်ဂ့ၤနီၤ လၢတၢ်ဆါဟံၣ်မ့ၢ်ဂ့ၤန့ၣ် ပှၤကကွၢ်ထွဲအီၤတုၤလီၤတီၤလီၤတအိၣ်ဘၣ်နီၤ ယက့ၤကွၢ်န့ၣ် ဒီးနီၢ်အတၢ်န့ၣ် အဘၣ်အခီၣ်ဒူၣ်သၣ်အညါလီၤဒီး တကြၢးလၢပှၤဒိၣ်တၢ်ယံၤဘၣ်နီၤ ဘၣ်အခီၣ်ညါလီၤမး ခီၣ်ကံၣ်ဒူၣ်အခီၣ်ဒူၣ်သၣ်တနီၣ်ဘၣ်, အဘၣ်ယၤ အခီၣ်န့ၣ်ပှၤဒိၣ်လၢ လၢဘၣ်လၢအခီၣ်လ့ခိၣ်ဖီခိၣ်ညါအဃိန့ၣ် ဘၣ်ယသးယါန့ၣ် ယတနီၣ်လီၤတံၢ်ဘၣ် အတၢ်န့ၣ် အတဲယၤ ဖဲဟဲက့ၤထီၣ်ကၠိန့ၣ်မး ယသးအတၢ်န့ၣ် အထီဝဲတူၢ်အါယၤဘၣ်တသ့ဘၣ်နီၤ အတၢ်န့ၣ် ဘၣ်ယၤတူၢ်ထီတက့ၢ်. အဃိန့ၣ် ယအဲၣ်ဒိးဟဲတဲဟီန့ၣ်နီၤ ဒီးအလီၢ်ခံဒီးဖဲန့ၣ် အဝဲဘျါက့ၤ ကၠိဟဲက့ၤထီၣ်ဒီး ပဟဲက့ၤသိၣ်လိတၢ်လီၤ, ဟဲက့ၤဒီးကၠဲထီၣ်ဟဲသိၣ်လိတၢ်နီၤ. ဒီးယအဲၣ်ဒိးဟဲတဲအဂ့ၢ်ဟီန့ၣ် သရၣ်ဂၤအံၤ အကဲဝဲဒၣ် သရၣ်လၢအအိၣ်လၢထံတၢ်ဆွ့တပၤနီၤ, လၢမ့ၢ်ဘၣ်ကၠိဘီလၢ ပၢ်တနီၤမၠိၣ်နဲၣ်လၢ ယွၤသ့ၣ်ကၠံအသဝီန့ၣ်နီၤ, အဝဲသ့ၣ်ကဲဝဲဒၣ်လၢပှၤမိၢ်ထံးတခီနီၤ လၢ ဘါသီခါ, ဒီးအဝဲအိၣ်ကၠိဖျိလၢဝ့ၢ်ပူၤနီၤ, အဝဲမ့ၢ်မၤအီၣ်လါလဲသ့ၣ်မတၤသ့ၣ်လၢဝ့ၢ်ပူၤန့ၣ် အဝဲမၤဝဲသ့, ဒီးခီဖျိလၢအစဲးသွဲးအိၣ်လၢ ပဖုမါဒၤဝံးဟီန့ၣ် အဝဲက့ၤလီၤကိးန့ၢ်ဒီး အဝဲဟဲသိၣ်လိတၢ်နီၤ. မၤဝဲဒၣ် ပကတဲလၢတၢ်ပၢၢ်ဆၢ တၢ်လဲၤခီဖျိတၢ်သံတၢ်ဘၣ်တအိၣ်ဘၣ်ဒီး အတဲခီဖျိလၢ လၢညါတဝီသးထံၣ်လၢကၠီၣ်ထၣ်န့ၣ်နီၤ အဝဲ တၢ်ကဲထီၣ်အသးန့ၣ် တၢ်သွံၣ်ထီၣ်ခိၣ် ဒီးခဲခါအံၤတၢ်ကဲထီၣ်သးသးကစၢ်ဘျီန့ၣ် သးတူၢ်က့ၤသ့န့ၣ် စံးတၢ်န့ၣ် လၢညါန့ၣ် အတွေ့အကြုံအိၣ်တဘျီခဲခါအံၤလီၤန့ၣ် အဘၣ်အံၤသးကစၢ်နာ်က့န့ၣ် အိၣ်အံၤအ့စ့လီၤမး မ့ၢ်န့ၣ်ပာ်သးဂၢၢ်ဂၢၢ်န့ၢ်လံမး. ဘၣ်သ့ၣ်သ့ၣ်အတွေ့အကြုံလၢနမ့ၢ်တအိၣ်ဒီးတၢ်ဘၣ်သးတဘျီ မ့ၢ်သးကသံလိာ်ညီဖဲန့ၣ်လီၤ သးတသ့ၣ်ညါယံၤဘၣ်. ဒီး ယက့ၤကွၢ်က့ၤနီၤ မ့ၢ်ခီဖျိလၢ ကဲ တၢ်ဒုးတၢ်ယၤ တၢ်လဲၤခီဖျိတအိၣ်ဘၣ်ခီ သ့ၣ်ညါဘၣ်နီၤ. ပှၤသ့ၣ်တဖၣ်န့ၣ် အပှၤတကလုာ်ဃီလီၤ ဘၣ်ဒိန့ၣ် စံၣ်ကီးလၢယိၤကီၢ်ပူၤလံ. ဘၣ်မနုၤအဃိတမၤစၢၤလိာ်သးဘၣ်လဲၣ်န့ၣ်နီၤ အကဲဝဲတၢ်သံကွၢ်အိၣ်ထီၣ်ဖဲန့ၣ်စ့ၢ်ကီးလၢယဂီၢ်နီၤ. ဒီးအကစၢ်ဒီးတဲလၢတလိၣ်ဘၣ်တလိၣ်ဘၣ် လဲၤဟီလဲၤဟီလဲၤဟီ ပှၤပာ်တီၢ်ဘျီဒီး နီၢ်နီၢ်န့ၣ် တဘၣ်ပာ်တီၢ်လိာ်သးယဲန့ၣ်က့ဘၣ်မး. လၢတၢ်ဒုးတၢ်ယၤခါတၢ်လဲၤပှၤသုးဖိန့ၣ် ပှၤတပာ်တီၢ်လိာ်သးဘၣ်မး. အအံၤဒီးတၢ် အကဲကၠိသရၣ်ဒီတဂၤညါ မ့ၢ်လၢပှၤတသ့ၣ်ညါဘၣ်ဃီဒီး ခီဖျိလၢအပျဲၢ်သ့ၣ်တဖၣ်တနီၤနီၤဒီး တဟဲစံၣ်ကီးလၢယိၤကီၢ်ပူၤတပာ်ပိာ်ခံဘၣ်ဃီဒီး တၢ်တသ့ၣ်ညါဘၣ် ကဲထီၣ်သးယဲန့ၣ်ခီသ့ၣ်ညါဘၣ်. ဒီးက့ၤတုၤလၢ ကီၢ်ကၠီၣ်တဲၣ်ပူၤလံဒီး ပက့ၤကွၢ်ဒီးစ့ၢ်ကီး ခီဖျိတၢ်ကွၢ်ထွဲကဟုကယာ်တအိၣ်လီၤတံၢ်လီၤဆဲးဘၣ်အဃိဒီး အခီၣ်န့ၣ်ဘၣ်တိၤဝဲ ဒီးယအဲၣ်ဒိးဟဲတဲအဂ့ၢ်ဟီဒ်န့ၣ် ယသရၣ်ဂၤန့ၣ်ဒုး ယအိၣ်ကၠိခါယပျံၤအီၤတဲ ဒီးယတဲပယီၤတဘၣ်ဘၣ်, တဲဒီးတဘူၣ်အါယံၤဘၣ် နာ်က့ဒုး အမုာ် သ့ၣ်ညါသရၣ်သူၣ်ဂ့ၤသးဝါလီၤ အဖျဲး, ဒီးတုၤမ့ၢ် အတဲအဖဲအဘၣ်ဒိခါန့ၣ် အဖိခွါနီၤ အိၣ် 7 နံၣ်နီၤ ဖိခွါ ဖိကနၢၤနီၤ, ပှၤတနီၤသ့ၣ်ညါလၢ Johnny ယၤနီၤ အဖိမုၣ်န့ၣ် အခါန့ၣ်အိၣ် 4 နံၣ်မး, ဒီးအဝဲဟဲက့ၤသိၣ်လိတၢ်က့ၤလၢဝီၤလံၤလၢ 1987, 88, 89 ဘျီန့ၣ် အဝဲ ဖလူလီၤ ဖလူပယီၤထီၣ်ဒီးသီဘျီဒီး ဖဲန့ၣ် ဖလူလီၤဘျီန့ၣ်န့ၣ် အတၢ်ဘျီဒီး တၢ်ခီဖျိဖလူတအိၣ်ဘၣ်အဃိန့ၣ် ပကတဲလဲၣ် ပယီၤန့ၣ် အတက့ၤလီၤလၢၤဘၣ် ပသ့ၣ်ညါလီၤ ပှၤစံၣ်ထီၣ်ဒီဒူၣ်လီၤနီၤ. အခီပညီန့ၣ် အဝဲသုးအစခါ အခီၣ်တဃာ် အဝဲၤလီၢ်ခိၣ်သ့ၣ်လီၤပှီၢ်ဘျီန့ၣ် ဘၣ်တၢ်စံၣ်ဂီၤဒီဒူၣ်ဒီး ဖဲန့ၣ် အဝဲသ့ၣ်စံၣ်ဂီၤလၢမီကၢ ဒီး ပသရၣ်မုၣ် လူလူစ့ၢ်ကီး အဝဲသ့ၣ်ဟဲက့ၤဖဲန့ၣ်လီၤ သိၣ်လိဃုာ်တၢ်ဒီးဖဲန့ၣ်နီၤ. ဖဲအခီၣ်ထံးတနံၣ်န့ၣ် အဝဲန့ၣ် အသိၣ်လိဝဲဒၣ်တၢ်ဘၣ်ဆၣ်နာ်က့ ဖဲမီကၢန့ၣ် အဝဲကဲကၠိခိၣ် ဘၣ်ဆၣ်ဖီၣ်ဃာ်ဝဲဒ်န့ၣ်လီၤဒီး နီၢ်နီၢ်ပှၤဟံးန့ၢ်မူဒါခဲလၢာ်လၢသရၣ်မုၣ်လူလူ ဒီးအလီၢ်ခံန့ၣ် သရၣ်မုၣ်လူလူသိၣ်လိဝဲဒၣ် အကဲကၠိခိၣ်ဖဲမီကၢန့ၣ်လၢ ပကတဲ 91 တုၤဂီၤလၢ 96 ဒီး အဝဲသ့ၣ်န့ၣ် အလဲၤဝဲလၢကီၢ်ချၢ လဲၤအိၣ်လၢ Canada ဒီး အဝဲမၤတၢ်လၢကၠိဒီတစီၣ်နီၤ ပမ့ၢ်က့ၤကွၢ်န့ၣ်ဒုး ကၠိသရၣ်န့ၣ်လၢ ကီၢ်သူလ့ၤကၠိသရၣ်န့ၣ် လါလဲတအိၣ်ဘၣ်. ဘၣ်ဆၣ်သနာ်က့လၢပကတဲလၢအိၣ်မူအဂီၢ်ဒီး အိၣ်မူသ့ ဒီးကၠိသရၣ်တဂၤအသိးနီၤ လါလဲတအိၣ်ဘၣ်. ဒီးအဝဲလဲၤအိၣ်လၢ Canada အီၤန့ၣ် အဝဲလဲၤအိၣ်လၢ အဝဲ Surrey အဝ့ၢ်နီၤ အဘူးဝဲဒၣ် Vancouver န့ၣ် Vancouver န့ၣ် အဝဲတယံၤတဘူးဖဲန့ၣ် နာ်က့ယတလဲၤဘၣ်နီတဘျီဘၣ်. ဒီးလဲၤဘၣ်လၢ Thunder Bay နီၤ လၢ Canada န့ၣ် ဒီး ယအဲၣ်ဒိးတဲန့ၣ် သရၣ်ဂၤအံၤနီၤ အဝဲသ့ၣ်လဲၤအိၣ်က့ၤလၢ Canada ဒီး အဝဲအီၣ်ပ့ၤစ့လံ. ဒီးအဝဲလဲၤတုၤခါန့ၣ် တဲယၤ မၤလိတၢ်သ့ၣ်မနုၤသ့ၣ်ယဲနီၤ ကၢ်သိးကဃုတၢ်မၤနာ်က့တၢ် နနၢ်အီၤဃၢပယၤဒီးနခီၣ်ဒီး အိၣ်ပယၤတကပၤလီၤဒီး အကဲဝဲဒၣ် ခီစးထီၣ်လဲၤတုၤန့ၣ်ဘျီဒီး ပကတဲလၢ အဖိသ့ၣ်တဖၣ်ထီၣ်ကၠိဒီးအဝဲဟီဒီး အီၣ်ပ့ၤစ့န့ၣ်နီၤ. ယအဲၣ်ဒိးဟဲတဲသရၣ်အဂ့ၢ်န့ၣ်ဒုး ပှဲၤပှဲၤအံၤလီၤ. အဃိန့ၣ် ယကပာ်ပတုာ်လီၤ ယဆၢမုၢ်လၢ်လၢ ပှၤကၠိဖိလီၢ်လံၤသ့ၣ်တဖၣ်န့ၣ် ကနၢ်ဟူဂ့ၤက့ၤမး ဘၣ်ဃးသရၣ်တဂၤအံၤ အတၢ်ဖံးတၢ်မၤ တၢ်လဲၤခီဖျိလၢ အတၢ်ပၢၢ်ဆၢတတီၤဖိအကျဲပူၤန့ၣ် ယဟဲတဲပၠးက့ၤဒၣ် တမုၢ်ကီးလီၢ်လံၤတနီၤလၢ ထီၣ်ဘၣ်ကၠိလၢ ဒူပျၢ်ယၤကီၢ်ရ့ၣ်အတီၤထီကၠိနီၤ အဝဲန့ၣ် အဝဲသုသရၣ်အဂ့ၢ်န့ၣ်နီၤ သုမ့ၢ်ဘၣ်တၢ်နၢ်ဟူဂ့ၤတနီၤဖိ လၢယသ့ၣ်ညါတက့ၢ်တခီန့ၣ်နီၤ တၢ်လဲၤခီဖျိန့ၣ် ယဟဲတဲပၠးလၢ ဒံကိဒံဆၢနၢ ပှၤလၢကနၣ်သ့ၣ်တဖၣ်န့ၣ်နီၤ သုသကိး မ့ၢ်ဘၣ်သးနၢ်ဟူဂ့ၤ သုသရၣ်ကၠိခိၣ်အဂ့ၢ်ဖုၣ်ကိာ်န့ၣ် ဆၢန့ၢ်က့ၤဖဲန့ၣ်နီၤ. OK ဒီးတုၤဖဲလီၤ. ဆၢမုၢ်လၢ်လၢကကဲထီၣ်ဝဲဒၣ်တၢ်ဂံၢ်တၢ်ဘါတမံၤစ့ၢ်ကီး လၢနၢ်ဟူဘၣ်က့ၤသရၣ်အဂ့ၢ်မး ကနၣ်ကမုာ်ကန့ၣ်တၢ်လီၤ. ဒီးယအဲၣ်ဒိးတဲလၢလီၢ်ခံကတၢၢ်န့ၣ်နီၤ ယအဲၣ်ဒိးကတိၤဒိၣ်ဝဲသရၣ်တဂၤအံၤနီၤ ဖဲပှၤမၤလၤကပီၤဝဲဒၣ် ဒူပျဲၢ်ကီၢ်ရ့ၣ်တီၤထီကၠိအနံၣ် 50 န့ၣ် ဆိကမိၣ်မ့ၢ် ပှၤကကွဲးန့ၢ်အလံာ်မ့ၢ်ဂ့ၤ ပှၤကဟ့ၣ်အီၤတၢ်လၤကပီၤတမံၤမံၤမ့ၢ်ဂ့ၤက့ဧါနီၤ ဘၣ်ဆၣ်သနာ်က့ ယသံကွၢ်ကစၢ်ဒီး တၢ်တန့ၢ်တၢ်နီတမံၤဘၣ်နီၤ အဝဲ တၢ်တလိၣ်ဘၣ်စ့ၢ်ကီးဘၣ်. ဒီးယတဲအီၤမ့ၢ်နဂ့ၢ်နကျိၤမၤတၢ်နကွဲးပာ်အိၣ်ဧါနီၤ, တၢ်တကွဲးပာ်ဘၣ်နီၤ. နာ်က့ယတဲအီၤလၢ အိၣ်ဒၣ်မဲာ်ညါယကတဲန့ၣ် နဂ့ၢ်တစဲးတမှဲးလၢနတၢ်လဲၤခီဖျိမး နအဲၣ်ဧါ, တၢ်နမၤမ့ၢ်န့ၢ်မ့ၢ်သ့ဒုးဂ့ၤမး တဲဝဲ သးတဲပျးနၤကန့ၣ်လီၤ လၢနတိၢ်နီၣ်မ့ၢ်န့ၢ်ဒီး ဘၣ်နကစၢ်တဲအံၤန့ၣ်အဃိန့ၣ် လၢအဝဲတဲပျးယၤဒီး တၢ်တိၢ်န့ၢ်အိၣ်တစဲးတမှဲးအဖီခိၣ်ဒီး ယက့ၤတဲပျးက့ၤယဲဒၣ်လၢ ဒူပျဲၢ်ကီၢ်ရ့ၣ်တီၤထီကၠိအကၠိခိၣ်အကျါတဂၤလၢသရၣ်မါအီၤမၠၣ်သ့ၣ် ပသရၣ်မုၣ်လူလူအဝၤ အဝဲဒၣ်ဖိကနၢၤထူအပၢ် အဝဲ ယအဲၣ်ဒိးဟဲတဲန့ၣ် ယအဲၣ်ဒိးကတိၤဒိၣ်အီၤလၢအဝဲတၢ်မၤန့ၣ်ဂ့ၤမး ဘၣ်မနုၤအဃိလဲၣ်န့ၣ် အဝဲ လၢဒူပျဲၢ်ကီၢ်ရ့ၣ်တီၤထီကၠိအဃိန့ၣ် အဝဲသူၣ်ထီၣ်ဝဲဒၣ်ပကတဲလၢတၢ်ပၢၢ်ဆၢဖိ generation လၢခံတစိၤပှၤ မၤတၢ်ပၢၢ်ဆၢဖိသ့ၣ်တဖၣ်န့ၣ် အိၣ်ဒံးဒီဒူၣ် ခီဖျိလၢဖျိထီၣ်ကၠိဝံၤဒီးက့ၤဟံးမူဒါလၢ အကီၢ်ရ့ၣ်ပူၤလၢအကီၢ်ဆၣ်ပူၤနီၤ. ပမ့ၢ်က့ၤကွၢ်ခဲအံၤစ့ၢ်ကီးလၢ သုးက့ဃုပူၤန့ၣ် ဒ်ယသ့ၣ်ညါန့ၣ် ကသိးလၢ သုးရ့ၣ် 17 ခိၣ် သုးရ့ၣ် 18 ခိၣ် ဘၣ်ယသးတၢ်တဖၣ်န့ၣ် အဝဲ အကဲဝဲဒၣ် ပာ်ဖျိထီၣ်ဖဲ ဖဲတီၤထီကၠိဖဲလီၤမး ဖဲဒူပျဲၢ်ကီၢ်ရ့ၣ်တီၤထီကၠိလီၤဒီး အလီၤဆီဒၣ်တၢ်အဝဲ သုးက့ခိၣ် သုးက့ဃု သုးက့ခိၣ်ခါန့ၣ် အဝဲဖျိထီၣ်ဖဲ ပသရၣ်ဂၤအစုပူၤစ့ၢ်ကီးလီၤနီၤ. ဒီးပမ့ၢ်က့ၤကွၢ်စ့ၢ်လၢကီၢ်ရ့ၣ်ခိၣ်ကီၢ်ဆၣ်ခိၣ်သ့ၣ်တဖၣ်စ့ၢ်ကီး အဝဲဖျိထီၣ်ကၠိဖဲ အဒူပျဲၢ်ကီၢ်ရ့ၣ်တီၤထီကၠိသ့ၣ်တဖၣ်လီၤ. အဃိန့ၣ် အဝဲလၢအဝဲ တၢ်သိၣ်လိတစီၤန့ၣ်နီၤ ဒီးအမါသ့ၣ်တဖၣ်အတၢ်သိၣ်လိတစီၤန့ၣ်နီၤ အကဲ သရၣ်ဝ့ၢ်သီသ့ၣ်မနုၤသ့ၣ်နီၤ ဖဲန့ၣ် လၢညါဒီးသရၣ်နိသ့ၣ်မနုၤသ့ၣ်ဒီဒူၣ် ဒီးအဝဲသ့ၣ်တၢ်သိၣ်လိအဃိဒီးဖဲန့ၣ် ပအဲၣ်ဒိးတဲန့ၣ် အဝဲ ကဲထီၣ်ဝဲဒၣ် ပှၤလၢခံတစိၤန့ၣ် သ့ၣ်ညါက့ၤ မၤက့ၤတၢ်လၢအပှၤကလုာ်အဂီၢ်နီၤ ကဲဝဲတၢ်ဘျုးတၢ်ဖှိၣ်ဖးဒိၣ်ဒီး ပအဲၣ်ဒိးဟဲကတိၤဒိၣ်က့ၤလၢ ကၠိသရၣ်ဒံးသ့ၣ်တဖၣ်န့ၣ်နီၤ အိၣ်ဝဲအါဂၤအကျါနီၤလၢ ယဲဒၣ်လၢ ယအဲၣ်ဒိးတဲဝဲ ယကဲဘၣ်အပျဲၢ်တတဲာ်တတီၤဖိဒီး ယအဲၣ်ဒိးဟဲကတိၤဒိၣ်က့ၤအီၤဒီး ယပာ်ဒိၣ်ပာ်ကဲဘၣ်ဒီး ပာ်လၤပာ်ကပီၤဒိၣ်မး ဒီးလၢတၢ်တအါစှၤပူၤဃီန့ၣ် ယအဲၣ်ဒိးတဲန့ၢ်အဂ့ၢ်ဒ်သိး ကၠိဖိလီၢ်လံၤသ့ၣ်တဖၣ်ကသ့ၣ်ညါအီၤ ယသရၣ်န့ၣ်ပှၤဖဲလဲၣ်ဖဲလဲၣ်ဖဲလဲၣ်ဒီး ယတနာ်လၢ ပှၤတသ့ၣ်ညါဝဲဘၣ်နီၤ ပှၤမ့ၢ်တသံကွၢ်ဘၣ်နီၤ. အဃိန့ၣ် ဒ်သိးယသံကွၢ်ဘၣ်အကစၢ်ဒီး အကစၢ်တဲပျးဒီး ယပာ်ဖျါထီၣ်ယဲလၢကၠိဖိလီၢ်လံၤသ့ၣ်တဖၣ်ကနၢ်ဟူဘၣ်အဂီၢ်န့ၣ်လီၤ. အဃိန့ၣ် video ချံယကပာ်ပတုာ်ဖဲလီၤ ဖးထီလံအဃိနီၤ ဆၢလၢသုကနၣ်ကမူၤစ့ၢ်ကီးလီၤနီၤ. အဝဲ တဲက့ၤ ကစၢ်ကၠိသရၣ်အဂ့ၢ်နီၤ အဝဲန့ၣ် ဆၢမုၢ်လၢ်လၢကကဲထီၣ်တၢ်ဂံၢ်တၢ်ဘါတမံၤစ့ၢ်ကီးလၢ ကၠိဖိလီၢ်လံၤသ့ၣ်တဖၣ်အဂီၢ်လီၤနီၤ. တကးဘၣ်ပှၤလၢ အဂၤသ့ၣ်တဖၣ်စ့ၢ်မ့ၢ်ကနၢ်ဟူဘၣ်ဒီး သရၣ်တဂၤအိၣ်ဟဲထီၣ်လၢနမုာ်နီၤ ကသ့ၣ်ညါဘၣ်လၢ သရၣ်ဂၤန့ၣ်ယဖိ လဲၤထီၣ်ဘၣ်ကၠိလၢအစုပူၤမုာ်ကန့ၣ်အဂီၢ်လီၤနီၤ. အဃိန့ၣ်လီၤဒီး video ချံကပာ်ပတုာ်ဖဲလီၤ. OK တၢ်ဘျုးအိၣ်ဆူၣ်သးဖှံကိးဂၤဒဲး bye bye.